တနံၤညါအံၤ ပစံးဘျုးစံးဖှိၣ်ကစၢ်ယွၤဒိၣ်မးလၢပထံၣ်ဘၣ် ပှၤလၢလုၢ်ဒိၣ်ပှ့ၤဒိၣ်နီၤ, ပထံၣ်ဘၣ်သရၣ်မုၣ်ဒိၣ်ကၠူရံနီၤ အိၣ်ဖးယံာ်ညါ ဟဲဟးအိၣ်ပှၤလၢတၢ်န့ၣ်အဃိန့ၣ်ဒီး ပဘၣ်သးအဝဲဒၣ်သ့ၣ်ဒိးသံကွၢ်နီၤ မၤထီၣ်သးခုကစီၣ် အနံၣ်ပှဲၤနံၣ်လံလဲၣ်နီၤ, ဝံၤဘျီဒုဒီး အထီၣ်လံာ်စီဆှံကၠိဖဲလဲၣ်မ့ၢ်ဂ့ၤ အမၤထီၣ်သးခုကစီၣ် ဝံၤဘျီဒုဒီး တၢ်လဲၤခီဖျိမ့ၢ်နီၤ ဒီဒူၣ်ဒီထၢနီၤ, လၢတၢ်န့ၣ်အဃိန့ၣ်ဒီး ပထံၣ်ဘၣ်ဒီးလီၤထုးန့ၢ်ပသူၣ်ပသးမး အဝဲ အသးပှၢ်လံဒီး သူၣ်ဆူၣ်သးဆူၣ်လဲၤညါ ဝဲပဝဲဒၣ်ဒီးဒိၣ်ထီၣ်သီနီၤ, လၢတၢ်န့ၣ်အဃိ သူၣ်ဆူၣ်သးဆူၣ်လၢအဂၤမး ပတဲမ့ၢ်နီၤ, လၢတၢ်ဘူၣ်တၢ်ဘါတဘၣ်နီၤ တၢ်သူၣ်ဆူၣ်သးဆူၣ်ဘၣ်မ့ၢ်နီၤ, လၢတၢ်န့ၣ်အဃိန့ၣ် ပဘၣ်သးဝဲဒၣ် သရၣ်မုၣ်ဟ့ၣ်ဂံၢ်ဘါဝဲတကဲးနီၤ, တၢ်သ့ၣ်တဖၣ်န့ၣ်မ့ၢ် ပကဘၣ်ပီၢ်ယၢ်လီၤသးကဲလဲၣ် ပကဘၣ်မၤဒ်လဲၣ်နီၤ အဝဲဒၣ်ကတဲလီၤပျးဝဲအမံၤ ဘျီဒီး အိၣ်တၢ်လီၢ်ဘျီဒီး တၢ်လဲၤခီဖျိ ယၤဆိၣ်ဂ့ၤ. တၢ်ဘျုးဒိၣ်မးနီၤ, စံးဘျုးကစၢ်ယွၤဒိၣ်မး လၢအပာ်မူပာ်ဂဲၤပှၤ တုၤမုၢ်မဆါတနံၤညါအံၤ, သးနုာ်လီၤတုၤလၢ 70 ပူၤလံ. ဘၣ်ဆၣ်န့ၣ် ကစၢ်ယွၤန့ၣ် ပာ်မူဒံးယၤ, အဃိယသးခုလၢအဃိလီၤ. လၢတၢ်တပာ်သူၣ်ပာ်သးပူၤ ပထံၣ်ဘၣ်သရၣ်ဒိၣ်တံတူး မ့ၢ်ပှၤတဂၤလၢအသူၣ်စူၤသးဂဲၤ, ဒီးပဟဲအိၣ်သကိးဘၣ်အီၤ, ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကတဲတၢ်အဃိဒီး ပစံးဘျုးကစၢ်ယွၤလၢပသးဒီဖျၢၣ်လီၤနီၤ. ယတသံဘၣ်မ့ၢ်ယကမူဒီးစံၣ်တဲၤတဲလီၤကစၢ်ယွၤကလုၢ်ကထါလီၤ. အဃိဒီး မုၢ်နံၤမုၢ်သီခဲအံၤန့ၣ် ပှၤကိးဂၤဒဲးသ့ၣ်ညါလီၤ မ့ၢ်တၢ်ကိၢ်တၢ်ဂီၤအဆၢကတီၢ်, အဃိသတးဒီးကစၢ်ယွၤအကလုၢ်ကထါလၢအတၢ်မ့ၢ်တၢ်တီလၢအဒုးသ့ၣ်နီၣ်ထီၣ်က့ၤပှၤခီဖျိ စီၤယိၤဟၣ်တဲဝဲဒၣ်ဒ်အံၤနီၤ, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ်ဘူးထီၣ်လံ. အဃိယနီၢ်ကစၢ်ဒၣ်ယဲ ဘၣ်မုာ်တနၤ, ယနၢ်ဟူတၢ်ကလုၢ်ကထါထီၣ်ဝဲဒၣ် The Lord is near coming, all the people repent. ပကဘၣ်ပီၢ်ယၢ်လီၤက့ၤပသး, ဒီးသုးဘူးပသးဆူကစၢ်ယွၤအအိၣ်, ကစၢ်ယွၤပာ်မူပှၤအံၤတမ့ၢ်တၢ်ကလီကလီဘၣ်, မ့ၢ်လၢပကမူလၢအဝဲအဂီၢ်လီၤ. တၢ်ဆၢကတီၢ်လၢအဝဲဟ့ၣ်ပှၤအံၤန့ၣ် မ်ပသုတမၤလၢတၢ်ဆၢကတီၢ်တဂ့ၤ, လၢတၢ်လုၢ်အီၣ်ပသးသမူအကျဲစ့ၢ်ကီး ပဘၣ်ပာ်ဒိၣ်ကစၢ်ယွၤ, ကစၢ်ယွၤကလုၢ်ကထါတဲဝဲဒၣ် သုမ့ၢ်ဒိကနၣ်ယၤဒီးသုကဘၣ်ဆိၣ်ဂ့ၤလီၤ. သုမ့ၢ်တဒိကနၣ်ယၤဒီးသုကဘၣ်ဆိၣ်အၢလီၤ. ပမ့ၢ်ကွၢ်လၢ ယဲၢ်မိၤၡ့အဆၢဒိၣ် 8 ပူၤန့ၣ် ဒီတဆၢဒိၣ်န့ၣ်ပထံၣ်လီၤ. အဃိယဲယနီၢ်ကစၢ်ဒၣ်ယစံးဘျုးယွၤလၢယသးဒီဖျၢၣ်, ယမ့ၢ်ပှၤလၢဟဲလီၤစၢၤလီၤသွဲၣ်လၢ မိၢ်လုၢ်ပၢ်လၢ်, မိၢ်မ့ၢ်ပှၤမိၢ်လုၢ်ပၢ်လၢ်, ပၢ်မ့ၢ်ပှၤခရံာ်ဖိ, ဘၣ်ဆၣ်သနာ်က့ ယမိၢ်မ့ၢ်ပှၤလၢအလုၢ်ဒိၣ်ထီၣ်ယၤလၢ တၢ်အဲၣ်ကစၢ်ခရံာ်, အဃိဒီးယသ့ၣ်ညါခရံာ်, ဒီးယအိၣ်ဘၣ်လံာ်စီဆှံကၠိလၢယသး 18 နံၣ်, ဒီးစးလီၤအိၣ်လံာ်စီဆှံကၠိလၢ 18 နံၣ်န့ၣ် လၢ 1971 တုၤခဲကနံၣ်အံၤန့ၣ် မၤတၢ်သးခုကစီၣ်အိၣ်န့ၣ် 40 ဘျဲၣ်လံ. ကစၢ်ယွၤပာ်မူပာ်ဂဲၤယၤ, ယမ့ၢ်ဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ်သနာ်က့န့ၣ် တဒုးသံယၤဒံးဘၣ်. ယတမ့ၢ်ပှၤကူၣ်ဘၣ်ကူၣ်သ့သနာ်က့လၢ သနာ်က့န့ၣ် ကစၢ်ယွၤသူယၤဒံး, အဃိယစံးဘျုးယွၤလၢယသးဒီဖျၢၣ်လီၤ. အဃိန့ၣ်ဒီး ဒ်တၢ်ဒုးနၢ်ဟူယၤအသိး The Lord is near coming, all the people repent. အဃိဒီးပဝဲပအိၣ်မူလၢဟီၣ်ခိၣ်ချၢကိးဂၤဒဲးအံၤန့ၣ် တၢ်ဒဲးဘးလၢပမၤန့ၣ် ပတသ့ၣ်ညါထွဲဘၣ်နီၤ. ပစုတၢ်မၤပတၢ်အခီၣ်တၢ်ထွဲ ဒီး ပထးခိၣ်အတၢ်စံးတၢ်ကတိၤန့ၣ် တဘျီဘျီကမၤကမၣ်ဘၣ်ကစၢ်ယွၤကိးအါမံၤ ဘၣ်ဆၣ်သနာ်က့န့ၣ် တနံၤညါဒီးဆူညါပကအိၣ်ဒီးတၢ်ပီၢ်ယၢ်သး, ဒီးပကအိၣ်မူဒ်တၢ်ဘၣ်ကစၢ်ယွၤအသးလၢဟီၣ်ခိၣ်ချၢတစူၢ်တလီၢ်အံၤ, ပကမူဒီးမၤလၤကပီၤယွၤလၢပသးသမူအတၢ်လဲၤပူၤ, ယွၤလၢပဘါအီၤတဂၤအံၤန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ကွၢ်လီၤပှၤ, ပမ့ၢ်ကွၢ်လၢလံာ်ရိမ့ၤအဆၢဒိၣ် 8 အပူၤန့ၣ် ပထံၣ်ဘၣ်လီၤ. အဝဲတမံခ့ဘၣ်လၢပဂီၢ်န့ၣ် ဘါထုကဖၣ်လၢပဂီၢ်လီၤ. အဝဲအိၣ်လၢအပၢ်စုထွဲ, အဃိဒီးခရံာ်ဘါထုကဖၣ်လၢပဂီၢ်အသိး ပဝဲဒၣ်သ့ၣ်တဖၣ် ပကသ့ၣ်ညါဆၢက့ၤခရံာ်လၢအအုၣ်က့ၤပှၤတဂၤအံၤ, ဒီးပကအိၣ်မူလၢခရံာ်အဂီၢ်, အဝဲအံၤန့ၣ်မ့ၢ်ပတၢ်ဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ်လီၤ. ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤ, ဒီးပှၤလၢအမၤတရီတပါန့ၣ် တၢ်ကမၤတရီတပါအီၤ. အဃိန့ၣ် ပကမ့ၢ်ဖိမုၣ်ဖိခွါ လၢအစူၢ်က့ၤနာ်က့ၤခရံာ်သ့ၣ်တဖၣ် ပကမၤလၤကပီၤသကိးလၢပတၢ်အိၣ်မူပူၤ တစူၢ်ဒၣ်ပသးန့ၣ် အဝဲန့ၣ်မ့ၢ်တၢ်ဆၢဂ့ၤဆၢဝါသ့န့ၣ်လီၤ. တၢ်ဘျုး. အၤမ့ၣ်.